ခဲလၢာ်လၢာ်ဂ့ၤ ဒီပုၢ်ဒီဝဲၢ် ဂိၤမီၢ်သကိး တံၤသကိးလၢယအဲၣ်အီၤ ကိးဒံကိးဂၤဒဲးနီၤ, တနံၤညါအံၤခီဒီး ဖးယံာ်လံနီၢ်ကီၢ်လၢဒီပုၢ်ဒီဝဲၢ်ဃ့ထီၣ်ဝဲ အဲၣ်ဒိးနၢ်ဟူဝဲဒၣ် စီၤကျိၣ်အတၢ်သးဝံၣ်တယုၢ်မးနီၤ, ယကဒဲနီၤ တအဲၣ်ဝဲဘၣ် က့ၤခါကလုၢ်တမုာ်ဘၣ် တဲဝဲ, ကၢ်လဲၤကၢ်လီၤ သးကမၢသးပုၢ်အဲၣ်ကလုၢ်ဒ့န့ၢ်သးလီၤ, ဘၣ်မနုၤအဝဲန့ၣ် ပှၤဒ့တၢ်စဲးနီတဂၤ တဲဝဲ, OK မ့မ့ၢ်ဒ်န့ၣ်ဒီး တၢ်ကီတၢ်ခဲတအိၣ်ဘၣ်အဃိသတးန့ၣ် တနံၤညါခီဒီး ပဟဲလီၤပထံၣ်လိာ်သးမး, ခီဒီးကလုၢ်ခီဒီး အဝဲဒၣ် အပျ့ၢ်ဃံပျ့ၢ်လၤထးခိၣ်အမဲာ်အသ့က့ၤမး နာ်က့ကလုၢ်ခီဒီး အမုာ်တၢ်ဃီနီၤ ကနၣ်လၢတၢ်သးဝံၣ်အဖျၢၣ် တမံၤတမံၤန့ၣ်တၢ် အဝဲသ့ၣ်အိၣ်ဒီးတၢ် ပတဲလဲၣ်နီၤ စီၤကျိၣ်န့ၣ်အိၣ်ဒီးတၢ်သးအိၣ် လၢကသးဝံၣ်တဲာ်တဲာ်လီၤ, တၢ်တလိၣ်အံၤမၤသးဝဲအဃုာ်စဲးဖိနီၤ ဘၣ်တၢ်နီတမံၤဘၣ်, မ့မ့ၢ်လၢယပုၢ်ဒ့ စီၤအဲၣ်ကလုၢ်တဂၤ အဲၣ်ဒိးလၢအဝဲက တဲပၠးအဝဲအ music band အမံၤစဲးဖိ music band မံၤ မ့ၢ်န music အကရူၢ်န့ၣ် ပကရူၢ်နီၤ ပ band ပဒ့သကိးတၢ်ဖဲ Chosin Band နီၤ, ဘၣ်သးလဲၤကွၢ်န့ၣ် လဲၤကွၢ်လၢ YouTube ပူၤသ့ Facebook ပူၤသ့ မံၤလၢ Chosin Band နီၤ, Chosin Band ဖဲန့ၣ်ကထံၣ် ဖဲန့ၣ်လၢ band ပူၤန့ၣ် ဟံးတၢ်လၢ ဒ့ page နီၤ, ပဒ့ဒၣ် ပှၤကညီသွံၣ်တီနီၤ လၢပာ်ဖှိၣ်ထီၣ်သးဒ့သကိးတၢ်, ဖဲန့ၣ် လဲၤဟ့ၣ်ဂံၢ်ဟ့ၣ်ဘါဒီး subscribe သ့ၣ်နီၤ, subscribe ဘၣ်ဒီး ဒ်လဲၣ် ติดตาม သ့ၣ်ဘၣ်မး follow follow မ့ၢ်မ့ၢ်မ့ၢ် ဒီပုၢ်ဒီဝဲၢ်နီၤ အဝဲ ယသၢဂၤန့ၣ် ယတဲလိယဲန့ၣ် လၢညါလၢယသၢဂၤ ယနုာ်အီၤ guitar တအဲၣ်ဘၣ်ဘၣ်တၢ်, ခီန့ၣ် ယမၢယပုၢ်အဲၣ်ကလုၢ်ဒ့ အဝဲမ့ၢ်ပှၤဒ့ဒီးစဲနီၤအဃိသတးဒီး အဝဲကနုာ်လီၤက့ၤယၤနီၤ, OK ပှၤခံဂၤနီၢ်ကီၢ်န့ၣ် အဝဲကဲပှၤဒ့တၢ် တဘျီတဘျီဃီန့ၣ် မၤဝဲသ့မး မ့ၢ်လၢတဂၤဒီး အဝဲန့ၣ် bass အသမား တမ့ၢ် bass သမားဘၣ်နီၤ, မ့မ့ၢ် bass သမားဒီး အဝဲလဲၤကဒါက့ၤလၢပယီၤကျိာ်ဃီ, ဒီးပှၤတခံဂၤယတဲနၤ ခွဲးညီနုၢ် bass နၤဧၢအံၤ, ဘၣ်ဃးလၢ bass န့ၣ် ခွဲးဝဲသ့မး, အဃိန့ၣ် ယတတဲထီထီၣ်လၢၤဘၣ်, မ့ၢ်ဘၣ်ဃးလၢအမံၤသီၣ်လၢ bass လံန့ၣ် အခွဲးဝဲသ့ကိးမံၤဒဲးလီၤ. OK နီၤ လဲၤကနၣ်ဒီးဝဲ အဝဲဒၣ်စီၤကျိၣ်အတၢ်သးဝံၣ် လၢတဟါညါအံၤလၢအဲၣ်ဒိးသးဝံၣ်ဒီး ပတဲယၤလဲၣ် အဲၣ်ဒိးဒုးကနၣ်က့ၤအတံၤသကိးသ့ၣ်တဖၣ်လၢအိၣ်ကၠီၤစုၤဒီးလၢ အဝဲကီၢ်ပူၤဧါ လၢသုးက့ယဲၢ်မ့ၢ်ဂ့ၤဧါ လၢကီၢ်ချၢမ့ၢ်ဂ့ၤဧါသ့ၣ်တဖၣ်န့ၣ်လီၤ. ကမၤန့ၣ် တၢ်သၢဂၤမး ယသ့ၣ်နီၣ်က့ၤမူးတကိးလၢအအိၣ်ယံၤလၢပနီၢ်ဆံးခါမးနီၤ. မ့ၢ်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 . OK OK နီၤ လဲၤကနၣ်ပၠးတကွၢ်နီၤ ယကကဲ cameraman လီၤ. Cameraman ဒုးပ့ၢ်ဝဲလဲၣ်. ဆံးန့ၣ်နုာ်ကိးမ့ၢ် မုၢ်ဟဲက့ၤနီၤ, ကွဲမုာ်နၤလၢယသးနီၢ်နီၢ်, လၢယၤနၤလီၤယၤပလီၢ်ကွဲးတ့ၢ်လၢထံမူကျိခံဂၤ, ခဲအံၤဘၣ်အိၣ်တယုၢ်ထဲယၤတဂၤ, ခဲအံၤက့ၤကိးဒီးဖိဒီးစးလံနီၤ, ဒ့ဖိညၣ်ဖိဖးထီၣ်လံနီၤ, တခွဲးဘိဖိလၢနၤလီၤယၤပစဲးဝဲခံဂၤ, ယဖီၣ်ထီၣ်တယုၢ်ယနၤ, ယဒံးသကိးလၢယအဲၣ် နဒိးသိလ့ၣ်သးပ့ၤနီၣ်ယၤ, မ့မ့ၢ်ယၤခီဖံးဖိလၢကစၢၢ်ကလိ ဟးဝ့ၤဝီၤတယုၢ်ယနၤ, ယဒံးသကိးလၢယအဲၣ် နထူနတီၤနအိၣ်ဘီညီ, မ့မ့ၢ်ယၤစံးဖိပျီဖိလၢ ပာ်ဖံးဖု, ယသးတယာ်လံအီၤယသး, ယအိၣ်တယုၢ်ယဲနၤ. ထံၣ်မ့ၢ်မုၢ်ကိးမ့ၢ်ဟဲက့ၤနီၤ, ကွဲမုာ်နၤလၢယသးနီၢ်နီၢ်, လၢယၤနၤလီၤယၤပလီၢ်ကွဲးတ့ၢ်လၢထံမူကျိခံဂၤ, ခဲအံၤဘၣ်အိၣ်တယုၢ်ထဲယၤတဂၤ, ခဲအံၤက့ၤကိးဒီးဖိဒီးစးလံနီၤ, ဒ့ဖိညၣ်ဖိဖးထီၣ်လံနီၤ, တခွဲးဘိဖိလၢနၤလီၤယၤပစဲးဝဲခံဂၤ, ယဖီၣ်ထီၣ်တယုၢ်ယနၤ, ယဒံးသကိးလၢယအဲၣ် နဒိးသိလ့ၣ် သးပ့ၤနီၣ်ယၤ, မ့မ့ၢ်ယၤယခီၣ်ဖံးဖိ ကစၢၢ်ကလိၤ, ဟးဝဲဝီၤသယုၢ်ယနၤ, ယတံၤသကိးလၢယအဲၣ် နထူနတီၤနအိၣ်ဘီညီဧါ, မ့မ့ၢ်ယၤ တလီၤလၢၤဘၣ်, တၢ်မ့ၢ်ကတၢၢ်က့ၤလၢ ယတံၤသကိး, ယတံၤသကိးလၢယအဲၣ်, နထူနတီၤနအိၣ်ဘီညီဧါ, မ့မ့ၢ်ယၤလၢစံာ်ဖိပျီဖိလၢမိၢ်ပၢ်ဖံဖု, ဟ့ၣ်တၢ်တယာ်လၢအီၤယသး, ယအိၣ်သယုၢ်ယဲနၤ, မိၢ်သီဝံသးစူၤ ကွဲးဘၣ်လံနီၤ, ဝဲယသးတလီၤလၢၤဘၣ်, မ့ၢ်သးယမ့ၢ်ထံလီၤ OK နီၤ, တၢ်သးဝံၣ်တဖျၢၣ်ကတၢၢ်ဝဲကွံာ် ဘၣ်ဘၣ်ကတၢၢ်ဘူၣ်တသ့ဘၣ်ဃီနီၤ. OK နီၤ, မ့မ့ၢ်လၢယပုၢ်ဒ့အဲကလုာ်ဒုးဒ့တၢ်ဒုးတလိၣ်တဲဘၣ်, ဘၣ်ဆၣ်လိၣ်လၢပသးဝံၣ်တၢ်ဃီနီၤ, ပသးဝံၣ်တၢ်ဒီးပနုာ်လီၤဘၣ်အအိၣ်တဘၣ်ဘၣ်အိၣ်, တၢ်တူၢ်ဘၣ်အိၣ် ဘၣ်ဘျီဘျီဒီး အကတလံၤတပျၢ်ဝဲ ဘၣ်ဆၣ်သနာ်က့ နီၢ်ကီၢ်န့ၣ် ပှၤအံၤ ပှၤခွဲးဘ့ကနၤကလၢာ်လီၤ ပှၤဒ့ဘ့, ဘၣ်ဃးလၢတၢ်မံၤထီၣ်လၢဘ့ဒ်သိးယတဲမကွၢ်န့ၣ်နီၤ, ဘၣ်ဆၣ်သနာ်က့တနံၤညါ အသးဝံၣ်တၢ်တဒုမ့ၢ်အပိၢ်ယၤလဲၣ်တသ့ၣ်ညါဘၣ်, နဂၤဖျၢၣ်ဒုးအသးဝံၣ်ဘၣ်ယဲဒၣ်န့ၣ်, ယသးဝံၣ်တဘၣ်ဘၣ်နီၤ, ဘၣ်ဆၣ်ယဘၣ်စံးဘျုးအီၤ, လၢ စံးဘျုးဘၣ်ပုၢ်ဒ့စီၤ စံးဘျုးဘၣ်စီၤကျိၤ, အဃိသတးန့ၣ် စံးဘျုးဘၣ်က့ၤ ဒီမုၢ်ဒီတကိးကိးဂၤဒဲးလၢကွၢ်ယ video clip လၢ YouTube သ့ၣ်တဖၣ်နီၤ, ဆၢဂ့ၤဆၢဝါသုဒ်သိးကိးဘျီဘျီလၢတၢ်ထံတၢ်တီအယွၤန့ၣ် ကဟုကယာ်သု, ကဆိၣ်ဂ့ၤဆိၣ်ဝါဒီးက့ၤလီၤကွၢ်လီၤသုကမၤပှဲၤသုတၢ်လိၣ်ခဲလၢာ်ခဲဆ့, အဝဲန့ၣ်မ့ၢ်ယတၢ်ဆၢဂ့ၤဆၢဝါသုဒီး ကစံးယဲလၢပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. အန့ၣ်ကတဲကဲဖိ OK တဲ တၢ်သ့ၣ်ယသးအုးဘၣ်မ့ၢ်နီၤ, ဒီးယမၢယပုၢ်အဲကလုာ်မ့ၢ်နီၤ, ယတၢ်သ့ၣ်ဘၣ်ဆၣ်နာ်က့ယသးအုးဘၣ်, ဘၣ်ဆၣ်နာ်က့ယသးအုးန့ၣ် ယဆိကမိၣ်ထီၣ်က့ၤလၢယတကိးဘၣ်န့ၣ် ယမဲာ်ထံလီၤမး, ယသးလီၤန့ၣ် တမ့ၢ်လၢတယိၣ်စီၤဘၣ် ဟဲထီၣ်နီၢ်နီၢ်လီၤ, ဟဲထီၣ်နီၢ်နီၢ်လီၤ, အဃိန့ၣ် အဝဲ ယကတဲယၤလဲၣ်န့ၣ် ယသးန့ၣ် ကဆိကမိၣ်လၢပအိၣ်လၢမဲၢ်လးအိၣ်ခါ ပလဲၤတခွဲအီၣ်ညၣ်မတၤညါမး, ယသးန့ၣ်အလီၤ ယသးန့ၣ်ထီၣ်ဘးလၢၤဘၣ်လီၤ, တၢ်သးအုးအဖျၢၣ်န့ၣ် ယတနီၣ်လၢၤဘၣ်, မၤသးယသ့ၣ်နီၣ်ထဲယတကိးလီၤမး, အဃိန့ၣ် ယသးန့ၣ်အလီၤက့ၤ ကယီကယီန့ၣ် ယမဲာ်ထံလီၤမး, တၢ်ဘျုးဒိၣ်မးလီၤ, ဆၢဂ့ၤဆၢဝါသုကိးဂၤဒဲးတဘျီဒီး တၢ်ဘျုး.